အဝဲ ဝံၤသ့ၣ်ဝဲၢ်သ့ၣ် တမူသ့ၣ်တကိးသ့ၣ် ပှၤကိးဂၤဒဲးလီၤနီၤ. ယကပျးသုနီၤ, အဝဲ ပှၤကိးလၢကၤဒီး နာ်က့ခီဖျိယဟဲတုၤလီၤလၢသုးမွဲထးခဲအံၤန့ၣ် ခီဖျိလၢတၢ်ကိၢ်ဆါတလၢနီၤ, ဒုးအဝဲဒုးဒီး ပကတဲတ့ၢ်မးလၢကီၤလၤဝါတဲ သုးခ့ဖိတၢ်ဖိဒီး အဝဲကနိးကူဝဲတစဲးတမှဲၤန့ၣ်, အဝဲန့ၣ်လၢသုးမွဲလိာ်ကျိ သုးမွဲထးမယူၤကျိလီၤဟဲလီၤဆဲးနီၤ, အဝဲပကွၢ်န့ၣ် ချံထီလၢန့ၣ်တဘ့ၣ်သုထံၣ်လီၤယၤ, ကပျးဆိသုတခါဝံၤတခါတခါတခါနီၤ, နာ်က့ခဲမုၢ်လၢ်တဂၢၢ်ဘၣ်မး, ခီဖျိလၢယလူၤဒိချံနီၤ ဒီးဝံသးစူၤလီၤနီၤ, အဝဲ ဖဲချံဘၣ်လီၤဆူလၢခီဘၣ်ဟီ အီထီဧါ. သုကွၢ်ဖျါ, ဒီးချံဘၣ်လဲၤက့ၤလီၤ, ထီလံ, ထီလံအကထီက့ၤသီၣ်လဲၤထးလီၤနီၤ. ထီလံ ထီလံ, အဝဲသုးမွဲထးနီၤ, တနံၤညါအံၤ ယဟးလိာ်ကွဲတဆီတဆီ ယဟဲတုၤလၢသုးမွဲထးနီၤ, သုးမွဲထးဖဲအဝဲယိၤက့ၤတၢ်လီၢ်န့ၣ်နီၤ, အဃိန့ၣ် ကပျးန့ၢ်လိာ်သးတကဲတမှဲ, ပှၤဟဲက့ၤတုၤလၢသုးမွဲထးန့ၣ် ပှၤပျးန့ၢ်လိာ်ပှၤသးကိးဂၤဒဲးလီၤမး, အဝဲဖုဖုဒံၣ်ဘိဝံၤသိနာ်က့န့ၣ် အဝဲဟဲက့ၤန့ၣ်ပျးဝဲလီၤနီၤ, အဃိန့ၣ် ဖုဖုကဘုးခံဟဲက့ၤန့ၣ်ပျးက့ၤလီၤ, ဒ်လဲၣ်လီၤပှၤပျး, အဃိန့ၣ်ဒီး ဒီပုၢ်ဒီဝဲၢ်ဒိးသန့ၤအသးလၢ အဝဲန့ၣ် သုမ့ၢ်ကွၢ်ကီဒီး အဝဲန့ၣ်တၢ်ခွဲးတၢ်ယာ်လီၤမး, ကွၢ်ကီတကိးနီၤ, အဝဲဘၣ်တၢ်တ့ထီၣ်ချံအတူးတဘ့ၣ်, တၢ်လၢချံအတူးန့ၣ် ဘၣ်မနုၤဃိလဲၣ် အခီပညီလဲၣ် အခီပညီဃိၣ်လိာ်ကျိသုးမွဲကျိလီၤဆဲး နသူချံဝၤသ့မး, အဃိန့ၣ် အဝဲ ပာ်လီၤဝဲဒၣ်အတူး ဟ့ၣ်ဝဲတၢ်ဒိ ကဲ အဝဲပကကွၢ်လၢဃိၣ်လိာ်ကျိနီၤ, ဃိၣ်လိာ်ကျိယွၤ, ဃိၣ်လိာ်ကျိယွၤလီၤ, ကဲ အဝဲမ့ၢ်ဝံၤမးန့ၣ် အဆိကတၢၢ်န့ၣ် ကဲတၢ်ခံကတီၢ်တတီၢ်န့ၣ် ယကဒိပၠးသုလၢဘၣ်ဃးလၢ အဝဲသုးမွဲထးလၢဘၣ်ဃးလၢ လံာ်ကျးလီၤတၢ်ကွၢ်ကီလီၤလၢပှၤကိးလၢ စဲးဘိးန့ၣ်မး, စဲးဘိး, စဲးဘိး ယကလဲၤပၠးသုဝံၤမး ယကဟဲက့ၤ ဘျီန့ၣ် ယကဟဲက့ၤဒိပၠးသုလၢ ခဲကွံာ်မး ယကပၠးသုလၢ အန့ၣ်ပှၤယုၢ်လၢ မ့ၢ်အီၤလဲၣ် အတၢ်လီၢ် ပှၤကိးလၢ စခါနီၤ, စ့ၢ်ကီးသံစခါနီၤ, နာ်က့ပယီၤကျိာ်န့ၣ် ယတဲဘၣ်တကဲတမှဲမး, နာ်က့မ့ၢ်ကမၣ်ဟီဒီး ပှၤကိးဂၤဒဲးန့ၣ် ဝံသးစူၤဘၣ်ယၤပြးန့ၢ်ဝံၤလီၤနီၤ, တလိၣ်ဘၣ်တဲအါ တဲအါနၤ, မ့ၢ်တဲအါဘျီန့ၣ် ယကသးနၤအံၤတဂ့ၤကဘၣ်မး, သုဂၤနီၤ, ဖဲဒိတၢ်ခွဲးတၢ်ယာ်န့ၣ် ပှၤတဲဝဲလၢ free လီၤမး, ခီပညီဒိန့ၣ် ကပၠးသုလၢ ပှၤဝဲတၢ်ကွၢ်ကီအလီၢ်န့ၣ်လၢ အဝဲဘၣ်တၢ်တ့တိၢ်တဘိအံၤနီၤ, ဘၣ်တၢ်တ့တိၢ်တဘိန့ၣ် ဘၣ်တၢ်ကျးဒီးလံာ်မဲာ်စၢ်မဲာ် ခီယကလဲၤပၠးသုနီၤ, ပှၤလၢအဖးယိၤကျိာ်မ့ၢ်သ့ကျါဒီးဖးန့ၣ် ဖးမ့ၢ်တသ့ကျါဒီး သံကွၢ်က့ၤလၢပှၤလၢအသ့ ကၠီၣ်တဲာ်ကျိာ်ယိၤကျိာ်သ့ၣ်တဖၣ်န့ၣ်နီၤ, ယဲဒုးယကတဲတ့ၢ်မး အဝဲဒုး လီၤကဒၢဆူၣ်အံၤလီၤနီၤ, အဃိန့ၣ် ယမၤတဘၣ်ဘၣ်နီၤ, အဝဲကၠီၣ်တဲာ်, နာ်က့အဖျါဒုးဖျါတဂ့ၤဘၣ်, နာ်က့ကွၢ်မ့ၢ်ထံနီၤ ကွၢ်ကယီယီ ယကသုးပၠးသုနီၤ, အဝဲ ကဲ ယဆိကမိၣ်ဒုးလီၤတံၢ်လီၤနီၤ, လၢလံာ်မဲာ်ဖျၢၣ်အဂီၤတခါမး အဂီၤခါဒုး မုၢ်တဆဲးဘၣ် camera မၤဘၣ်ဒီး အဝဲဖျါရှဲတက့ၢ်န့ၣ် ကွၢ်မ့ၢ်ထံနီၤ, မ့ၢ်အကွဲးဝဲဒ်လဲၣ်နီၤ ယနၢ်တပၢၢ်နီၤ, မ့ၢ်ဝဲ တၢ်လိာ်ကွဲ တၢ်လိာ်ကွဲအတိၤတဘိမ့ၢ်ကွၢ်ဖးယံာ်ဖးထီနီၤ, ပလဲၤပၠးသုနီၤ. ပှၤအိၣ်လၢယမဲာ်ညါတအိၣ်နီတဂၤဘၣ်အဃိန့ၣ်ဒီး အဝဲတဲတ့ၢ်မး တၢ်လီၤတူာ်လီၤကာ်ဒုးကအိၣ်ဝဲတကဲးမ့ၢ်, အဃိန့ၣ် ယဖိယလံၤဖိဒိၣ်ကၢ်လံလၢ အဟးလိာ်ကွဲယၤကျါန့ၣ်ဒီး နီၢ်မီၢ်တီၢ်ပူၤ လီၤဘှံးလီၤတီၤဒီး အဝဲန့ၣ် ယဟးတဂၤ, အဝဲန့ၣ်လၢသီခါဖၠၣ်, ဖၠၣ်တဖျၢၣ် ယကဲဝဲသီခါဖၠၣ်, ဒိကၠီယဲ သီခါဒူဧါဒူဧါ သ့ၣ်ညါဘၣ်လၢန့ၣ်, တပာ်ကဲသီခါဖၠၣ်, ဝဲ ယတသ့ယိၤကျိာ်ဘၣ်ဒီး ယတန့ၢ်တၢ်ခွဲးတၢ်ယာ် နာ်က့ယဖိဒိၣ်တဲယိၤကျိာ်ဘၣ်တဂၤ အဃိန့ၣ် သီခါမ့ၢ်ဒူယၤဒီး ယကအိၣ်ဃိလီၤနီၤ, ယကမၢယဖိဒိၣ်အဝဲ တဲန့ၢ်ကဲက့ၤယၤမးနီၤ, အဃိန့ၣ် ယဆိကမိၣ်လၢတၢ်ဂ့ၢ်ကီဒုးတအိၣ်ဘၣ်နီၤ, အဝဲ အတခါစဲးဘိ စဲးဘိဟါ လံာ်မဲာ်ဖျၢၣ်ဂၤဟိဃ့ရၣ်နာ်က့ ပှၤလၢဖးယိၤကျိာ်သ့ဒုးဒီး ယဆိကမိၣ်ဖးကဘၣ်လီၤနီၤ, အဃိန့ၣ် အဲၣ်ဒိးဒုးသ့ၣ်ညါဘၣ်သုဒ်န့ၣ်နီၤ. ပကကွၢ်က့ၤနီၤ, အဝဲလၢ သုးမွဲထး, သုးမွဲထးအဃိးဖးဒိၣ်နီၤ, ကဲ ယကမၤဘူးလီၤတက့ၢ်ဒီး ပကကွၢ်တကိးနီၤ, ဒိးရၣ်မးနီၤ, အဝဲ ပကတဲတ့ၢ်မးလၢအယိးထူၣ် ယိးထူၣ်န့ၣ် အဝဲတၢ်ဂီၤစိးပျၢ်န့ၣ်မ့ၢ်ကွၢ်ဘၣ်, ဒိးရၣ်နီၤ, အဃိန့ၣ် ယဒိဒိၣ်ဒိၣ်ဒီး ယတဒိဘၣ်နီၤ, ယကပျးသု ဆံးကိာ်ဖိလီၤ, ယမ့ၢ်ထုးဘူးအဘျီန့ၣ်ဒီး ကဒိၣ်လဲၤဘျီလီၤဘီလီၤမုၢ်နီၤ, ကဲထီၣ်ဝဲတၢ်ကွၢ်ကးတခါနီၤ. အဝဲဖၠးတၢ်အိၣ်ဖၠးလီၤဟီဒုးတဖျၢၣ်ဃီအံၤမးနီၤ. အဃိတၢ်ဘီက့ဖျါမး အဝဲ ပကဒုးသ့ၣ်ညါလီၤဒီးဒုးနၢ်ဟူလီၤဖျါဒ်နီၤ. အဃိန့ၣ် ယကက့ၤလၢယဖိဒိၣ်တဂၤနီၤ, တဲလိၤလိၤလီၤ ယကက့ၤလၢယဖိဒိၣ်တဂၤ ဘၣ်မနုၤဃိလဲၣ် အဝဲ ဒ်သိးပကတဲတုၤမး အဝဲ ညၣ်တဃိကၠိဒီးတၢ်တဖျၢၣ်ယဲ အဂ့ၢ်ကျိၤဒီးအဝဲသ့ၣ်ညါဝဲနီၤ, နာ်က့ယတအဲၣ်ဒိး ကိးမံကိးသးဘၣ်မး အဃိန့ၣ် အဝဲလၢတၢ်ဘံၣ်တၢ်ဘၢအဂီၢ်လီၤနီၤ. အဝဲမ့ၢ်စ့ၢ်ကီးပှၤ ဖီၣ်တၢ်စုကဝဲၤဖိတဂၤနီၤ. အဃိန့ၣ်ဒီးဒ်သိး သုတကမၣ် သုတကမၣ်အဂီၢ်န့ၣ်ဒီး အဝဲယကသံကွၢ် ကတဲပၠးယၤမးခီန့ၣ် ယက့ၤကဒါလံနီၤ လၢတိၢ် သုမှဲထၣ်တိၢ်လၢဘၣ်ဃးတၢ်ဟးလိာ်ကွဲအတိၢ်နီၤ. အဝဲ ဘၣ်တၢ်တဲအီၤလၢသ့ၣ်ဘၣ်ဒီးသ့ၣ်အထိၣ် အဝဲ ယဟးလိာ်ကွဲတဘျီန့ၣ် ဝဲလၢအကျါန့ၣ် ပာ်ဃုာ်ဒီးယတခွါတဂၤမး, ယတခွါတဂၤ နတဲ နတဲကျဲလၢဟဲလီၤလၢ န့ၣ်မုၢ်ယိၤထၣ်ဒီး တုၤလၢသုမှဲထၣ်န့ၣ် နတဲ မီတီၢ်ဖိအရံာ်န့ၣ် နၢ်ပှ့ၤတီၢ်လဲၣ်, သၢတီၤညါ, တဲမ့ၢ်ဒိၣ်ယိၤ, ဘျီဘၣ်ဃးလၢကျဲက့ၤခီၣ်ခံကီၢ်လီၤဝါတဲဝဲလၢ အခီပညီ go back ဘၣ်ဒီး no လီၤ no go back လီၤ, နကမၤကျဲဖျိးပာ်လီၤဘျီ, ဘျီလၢကဲဝဲလၢကီၢ်ပှ့ၤခိၣ်ဒီးဆူတၢ်ကုၢ်ဖိဒ်န့ၣ်နီၤ, OK OK အခီပညီကျဲတဘိဒီး နညၣ်ဆူလံန့ၣ်, ဒီးမ့ၢ်တၢ်ဟါမၢ်ဒီးပထံဘိန့ၣ်, အကဲဝဲယဒိတၢ်ဂီၤမူအထံၣ်ဝဲ, ထံၣ်ကၠိဝဲအဃိန့ၣ် အဝဲကၠီၣ်ထံအသးနီၤ, လၢအဟါမၢ်လံလါလံလါဒ်န့ၣ်နီၤ, အဝဲ မုၢ်တနံၤဒုး အဝဲလီၤဒိၣ်ကၠီၣ်နၤ, မ့ၢ်လီၤဒိၣ်ကၠီၣ်နၤဘျီဒီး အဝဲန့ၣ်ဒုး လိၣ်ကမၣ် အဝဲအံၤနီၤ သုမှဲထၣ်တၢ်ဟးလိာ်ကွဲ, ကီၢ်လၤဝါကိးဝဲလၢ park မး, park လၢတၢ်လိာ်ကွဲ, နာ်က့န့ၣ် အဝဲယကထုးဘူးပၠးသုလၢဘၣ်ဃးလၢတၢ်လီၢ်တတီၤ, လၢသုမှဲထၣ်အဘၣ်ခီပၤလၢ အဝဲပှၤကိးလၢ သီခါတ့ဒီးဃိာ်လၢညါလီၤ, တၢ်ကၠိတဖျၢၣ်န့ၣ် ယကတဲပၠးလၢ တၢ်လီၢ်တၢ်ကျဲန့ၣ် ယကသံကွၢ်လၢယဖိဒိၣ်တဂၤဒ်ယတဲတ့ၢ်မုၢ်ကွံာ်အသိးနီၤ, အဝဲလၢတၢ်ဘံၣ်တၢ်ဘၢအဂီၢ်လီၤနီၤ, ယတပျးန့ၢ်သုလၢအမဲာ်ဘၣ်, အဃိန့ၣ်ဒီး မ့ၢ်ကနၣ်လၢအကလုၢ်ယဆိကမိၣ်ဒီး ပှၤတနီၤသ့ၣ်ညါမ့ၢ်သ့ၣ်ညါနာ်က့ အကီတၢ်ခဲတအိၣ်ဘၣ်, အဃိန့ၣ်ကဲ ယကထုးဘူးပၠးသုတၢ်ကၠိတဖျၢၣ်လၢသုမှဲထၣ်ကွၢ်ဂၤန့ၣ် အဝဲလၢပှၤကိးလၢနးအဖး အိၣ်တၢ်လီၢ် တၢ်တၢ်ကိၢ်ဆါရၣ် ဒ့ဖိကျါ, အ BGF ကမ့ၢ်ဧါ, ကၢ်ကိၢ်တဂ့ၤ, ကဲ အဝဲယအဲၣ်ဒိးသံကွၢ်နၤတခါနီၤ, တတဲတၢ်လီၢ်လၢသုမှဲထၣ်အဘၣ်ခီပၤန့ၣ်နီၤ ဒ်ယတဲနီၤ, ယတအဲၣ်ဒိးပာ်ဖျါနၤဘၣ်, အဃိန့ၣ်ဒီးနမံၤနသၣ်နာ်က့ဒီး ယတအဲၣ်ဒိးပာ်ဖျါလၢနတၢ်ဘံၣ်တၢ်ဘၢ လၢပဝဲပကတဲတ့ၢ်မး ပှၤဖီၣ်တၢ်စုကဝဲၤဖိနီၤ လၢခိၣ်နၢ် တၢ်ဘံၣ်တၢ်ဘၢအဂီၢ်လီၤနီၤ, တၢ်ကၠိလၢအဝဲအံၤန့ၣ် ပကတဲလၢမ့ၢ်အီၤလဲၣ် အဖိအလံၤအိၣ်တၢ်လီၢ်န့ၣ် နတဲတၢ်ကၠိဖျၢၣ်ကိးတၢ်မနုၤလဲၣ်, သုမှဲထၣ်စခါ လီၤ, သုမှဲထၣ်စခါလီၤ, တၢ်ကၠိန့ၣ်အမံၤတအိၣ်ဘၣ်, တၢ်ကၠိမံၤကိးဘၣ်တလီၤတံၢ်, အါတက့ၢ်ပှၤကိးသုမှဲထၣ်စခါယါ, သုမှဲထၣ်စခါ, သုမှဲထၣ်ဘၣ်ကိးလၢဃိာ်န့ၣ်မး, ဃိာ်ဝါဝါလၢပျၢၤ, ဃိာ်ဝါဝါလၢပျၢၤနီၤ, အဃိန့ၣ်ယဆိကမိၣ် ဘၣ်ဃးတၢ်လီၢ်တခါအံၤ ဆိကမိၣ်ဘၣ်ဃးလၢကရၢၢ်ချၢဒီး, ကရၢၢ်ချၢဒီး ထွဲဒီး, ယဆိကမိၣ်နကီၢ်လီၤ, စ့ၢ်ကီးစ့ၢ်ကီး, အိၣ်စ့ၢ်ကီးစ့ၢ်ကီး, အလၢတၢ်ချၢလၢနပၤ, လၢအချၢထီၣ်ထးခီဘၣ်နီၤ, အဝဲအိၣ်ဝဲဒၣ်လၢတၢ်ဒီခိၣ်လၢတၢ်ပိာ်မုၣ်ကိးဂၤန့ၣ်တပှဲၤဘျီန့ၣ်လၢ မ့ၢ်တၢ်ဘၢၣ်တီဝဲဃိာ်လီၤန့ၣ်တအိၣ်လၢၤဘၣ်, တအိၣ်လၢၤဘၣ်ဘျီ, လၢထံနံၤလၢတပှဲၤ ဘျီလၢတၢ်ပိာ်မုၣ်ခိၣ်တခါန့ၣ်နီၤ, ခဲအံၤဒီးအိၣ်မူအိၣ်ဂဲၤဃူဂဲၤဟီဒီး လီၤဒ်သိးလၢ တပျံၤတပာ်ယဝၤဘှီဒီး လၢကစၢ်ကျိၤဝဲဒီး ကပ့ၤ အဝဲတၢ်ပိာ်မုၣ်ခိၣ်တတီၤဃီလၢပကွၢ်ဒၢဖျါကဒုဒုနီၤ, ဒ်ယတဲအသိးနီၤ ခီဖျိလၢယဟဲဒၣ်တုၤလၢ တၢ်ကိၢ်ပှ့ၤအဃိန့ၣ်ဒီး ဖျါတဆဲတလဲဒီး ပှၤကိးဒီးဝံသးစူၤလီၤနီၤ, ဘျီန့ၣ်လၢအချၢထီၣ် ဒီးမ့ၢ်တဲ အဝဲညၣ်တဃိကၠိခါန့ၣ် ညၣ်တဃိကၠိလၢထး တဖျါဘၣ်နီၤ, ပမ့ၢ်ပတဲအဒိ မ့ၢ်က့ၤထီၣ်လၢဒ်သိးသဝီလၢအကိးဝဲချၢၣ်ခိၣ်တတီၤဒုဖျါနီၤ, တဖျါနီၤ, ချၢၣ်ခိၣ်ထးခီဖံး, တဖျါတဝါ, သုမှဲထၣ်တခါ, သံရိၣ်ကျိထါ, သံရိၣ်ကျိထါ, အဝဲ ထီၣ်လံယၤ အက့ၤအိၣ်ကဒါက့ၤဘျီယၤ, တ့လၢၤဘၣ်နီၤ, တၢ်ကၠိတၢ်ဒီး, ဃိၣ်ကၠိတဖျါ, မ့ၢ်ညၣ်ဃိၣ်ကၠိန့ၣ် မ့ၢ်က့ၤအီၣ်ချၢခိၣ်န့ၣ်ဖျါ, အဝဲဃိၣ်လိာ်ကျိ, ဃိၣ်လိာ်ကျိယွၤလီၤလၢန့ၣ်, ကီၢ်လၤဝါကိးလၢစဲလဝံ, စဲလဝံ, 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 စဲလဝံရ့, စဲလဝံရ့, ကွဲစဲလဝံလီၤ, စဲလဝံလီၤ. လၢဖျဲၣ် လံာ်ဖျဲၣ်, နဖးပယၤယၤမ့ၢ်ကနၤနီၤ, နဖးဘၣ်တဘၣ်, ခဲကပှၤမ့ၢ်ထံၣ်ယ video လီၤ ပှၤတဲ, ပှၤဖးနါကၠိကၠီၣ်တဲာ်ကျိၤ, တမ့ၢ်လၢပအိၣ်ဘၣ်ဂီၤကၠိ, လၢအလံာ်မဲာ်ဖျဲၣ်, အလံာ်မဲာ်, ကနၣ်ခိၣ်ခိၣ် ကဲယကထုးဘိအီၤတထံၣ်နီၤ. အဝဲလံာ်မဲာ်ဖျၢၣ်ဝါဝါတခါအံၤ နတဲအဖးဝဲဒ်လဲၣ်. အလံာ်မဲာ်ဖျၢၣ်ဝါဝါဟးဖးထီၣ်ဒ်လဲၣ်. ကိးဝဲဒၣ် morning စးလၣ်ဝံဒီး, စးလၣ်ဝံ, လၢဂီၤဂီၤဟါ, ဂီၤဂီၤဟါနာ်က့ စးလၣ်ဝံက့ၤ, စးလၣ်ဝံလဲၤလဲၤဘျီမ့ၢ်ဘၣ်လီၤ. ပှၤန့ၣ်, တမ့ၢ်ဘၣ်, မၤတၢ်န့ၣ်နပရိၣ်နၤ ကကွၢ်ကွၢ်လၢနမဲာ်တဘျီဧါ, စးလၣ်ဝံလဲၤလဲၤလီၤ, စးလၣ်ဝံလဲၤလဲၤလီၤ, ဆူမဲာ်ထၣ်, ဆူမဲာ်ထၣ် နခါန့ၣ်ကွဲးလီၤန့ၣ်, အဂီၤဂီၤန့ၣ် ဆူမဲာ်ထၣ်, ဒီးဆူမဲာ်ထၣ်န့ၣ် အဖးလၢ, ဆူမဲာ်ထၣ်န့ၣ် ဖးလၢကၠီၣ်တဲၣ်ဆူမဲာ်ထၣ်, ဘၣ်ကမံၤ ဒီးမ့ၢ်ဒီး, အမ့ၢ်တဲနဖးဂၤသီဘျီ တၢ်လၢဆူမဲာ်ထၣ်န့ၣ် ကၠီၣ်တဲၣ်ဖးဒ်လီၤ, ကၠီၣ်တဲၣ်ဖးဆူမဲာ်ထၣ်လီၤ, အတၢ်မ့ၢ်ဘၣ်, တၢ်ဘၣ်ကွဲးဆူမဲာ်ထၣ်ဒီး ကွဲးဆူမဲာ်ထၣ်, မ့ၢ်ခါယတနာ်ဘၣ် ဘျီနမၤကနၣ်တစဲးလၢဝံခါနၤဂ့ၤ တလူၤတဃိ ကျၢၤကျိၤလီၤလၢ စးလၣ်ဝံဟါဒီး ကဲဒ်သိးစးလၣ်ဝံန့ၣ် ဆူမဲာ်ကျိ, အလၢဃိၣ်လိာ် ကျိ, ဒီးဃိၣ်လိာ်ကျိ ဒီးဆူမဲာ်ကျိ, န့ၣ်ပိာ်နၤဃိၣ်လိာ်ကျိ အကဲသၢဒ့ဖးတၢ်မး ကွဲးဝဲဒၣ်န့ၣ် စးလၣ်ဝံ, အတီအိၣ်စး, သၢကျိဖးဒ့ညါနၤ, သၢကျိတိၢ်လိာ်သး, သၢကျိတိၢ်လိာ်သး, ကဲဒ်သိးအဝီၢ်ဝံၤယါန့ၣ်, စးလၣ်ဝံ, နွံ สอง สาม สี่ สาม สาม ไม่ใช่สี่ แค่สาม หนึ่ง สอง สาม สี่ สี่ ခါန့ၣ် အဝဲမ့ၢ်အါထီၣ်ဂၤတကျိဘျီ ကဲထီၣ်ဝဲ, ကဲထီၣ်ဝဲစံးလါဝံန့ၣ်, ကန့ၣ်, ဘၣ်လီၤတံၢ်, အဃိန့ၣ်ဒ်လဲၣ်ဂ့ၤဒ်လဲၣ်ဂ့ၤလီၤနီၤ ဒီးပကတဲတ့ၢ်မးလၢ, အဝဲဒ်ယတဲတ့ၢ်သိးလီၤနီၤ, တၢ်ကၠိတဖျၢၣ်ဒ်နာ်က့, ပတလိၤလၢပဆိကမိၣ်ဒိၣ်အီၤဘၣ် တလိၤပဆိကမိၣ်ဆံးအီၤတန့ၢ်ဘၣ်နီၤ, အဝဲဒီးမုၢ်နံၤ, စီၤခါခီတီယူၤလံ, စီၤခါခီတီယူၤလံလီၤနၤ တၢ်ကၠိဖျၢၣ်နာ်က့တယံာ်ဘၣ်ကယူၤလီၤ, ဒီပုၢ်ဒီဝဲၢ်, မုၢ်နံၤတၢ်ဆၢကတီၢ်မ့ၢ်ဘၣ်ဘျီန့ၣ် ခံတနၤ, အဝဲကဘၣ်အံးဆါဘၣ်ရဲၣ်ကတၢၢ်လံနီၤ, လီၤတံၢ်ကျါမ့ၢ်နခါန့ၣ်န့ၣ်, လၢခိၣ်, မ့ၢ်ဘီဘျီလီၤ, အဃိန့ၣ်ဒီး, ပကတဲလၢဒီပုၢ်ဒီဝဲၢ်တမူတကိးပှၤကွၢ်တၢ်ဖိခဲလၢာ်နီၤ, တနံၤညါအံၤဒ်ဒီး ပကတဲတ့ၢ်မး ယဟဲတုၤလၢသူမှဲထးဒီး, တၢ်ဘျုးတၢ်ဖှိၣ်ကိးဂၤဒဲးလီၤနီၤ, နာ်က့ပှၤ, ဟဲက့ၤလၢဟဲလၢကျဲမုၢ်ကုၢ်ဒီးတဒိးပၠးနၤဘၣ်, အဝဲယတခွါတဂၤအံၤ, ယတခွါတဂၤအံၤတဲဝဲမ့ၢ်ဘၣ်ဃးလၢကျဲလၢ, အဝဲမုၢ်ယိၤထးဒီး သူမှဲထးဒီးတဲသးဟ့ၣ်ဆူလံ, သးကမၤဆူတၢ်ကုၢ်ပှၤကျဲတပၤလီၤ, သၢပၠးန့ၣ်တဲဝဲ, မ့ၢ်ဂ့ၤကလးနီၤ, ခီဒုဒီး, ဒ်လဲၣ်လီၤတၢ်မီတီပူဒၣ်နဒိအီၤဒီးတၢ်ကိၢ်တၢ်ဂီၤ, အမ့ၢ်ဒိနၤနၤနဘၣ်သးမံလီၤနီၤ, တဘျီတခီၣ်, အဒိပှၤသၢတီၤယ့နီၤ, အဒိပှၤသၢတီၤယ့, အအံၤပဟးနာ်က့န့ၣ်ဒီး, လၢတၢ်တဲလိာ်ကွဲတၢ်သူၣ်ဖှံသးညီ ပမၤသူၣ်ဖှံသးညီ, ပှၤကတဲလၢ, ပတဲတၢ်အံၤဒီး ပဖိပလံၤဖိဒိၣ်ကၠီလံ ပှၤကတဲလၢပကုၢ်ကဒၢမုၢ်ဧါနီၤ, ပကုၢ်ကဒၢမုၢ်ဧါမ့ၢ်, ဘၣ်ကၢဘၣ်တဲလိၤလိၤလီၤ မိၢ်ထူန့ၣ် ဟဲလၢကျဲညါသူၣ်လီၤဆံလၢဒီး, ဘၣ်သ့ၣ်သ့ၣ်လၢ ပှၤတနီၤကတဲဝဲပအီၣ်ဆီမဲာ်ချံဧါ တၢ်ကျါန့ၣ်ဒုတပာ်ဘၣ်မး, အဃိန့ၣ်လၢတၢ်သူၣ်ဖှံသးညီ အဝဲန့ၣ်ကအနၢ်ယဖိဒိၣ်ကၠီလံရၣ်နီၤ, ယမ့ၢ်ဟဲဆှၢယၤတုၤလၢအံၤဒီး, ယမၤစၢၤတၢ်ဂုၤတၢ်ဂၤတဝၢ်အိၣ်ယဘိလီၤဖျိ, အဃိန့ၣ်ဒီးအဝဲ, အဲၣ်ဘၣ်ယၤနီၤ, ပာ်လုၢ်ပာ်ပှ့ၤယၤဒီးဟဲအလိာ်ကွဲယၤ, အဃိန့ၣ်ဒီး, ဘၣ်စံးဘျုးဘၣ်ဖိပလံၤတကိးဂၤဒဲးလီၤ မ့မ့ၢ်လၢတၢ်ကၠိလိမိၢ်တဖျၢၣ်န့ၣ်ဒုး, ပကတဲတ့ၢ်မးလၢ, ပကတဲတ့ၢ်မးလၢ, ငးလံမးခွ့ ကန့ၣ်နီၤ တၢ်ဘျုးကိးဂၤဒဲးလီၤ တမူတကိး.